ဂီၤလၢက့ၤဒီပုၢ်ဝဲၢ်ကိးဒံကိးဂၤနီၤ, တနံၤညါဖိဒုးကလဲၤဃုဂၤတၢ်တဘျီဒီးလၢအတီတဘျီဒီး, အဝဲဒၣ်ကထီၣ်လၢထံခံထံလီၤဆီဂၤတဘိနီၤ, အဝဲဒၣ် ကတဲယၤလဲၣ်, ထံတဘိဃီဒုး, ထံမူဖဲအခီၣ်ထံးဖဲဘၣ်, လၢထးတကုာ်ဒံးမး, ထံမူနီၤ, ထီၣ်က့ၤလူၤထးန့ၣ်ထံတမူလၢၤဘၣ်, ပအိၣ်ပူၤကြၢးပူၤကြၢး ကလဲၤထီၣ်ကွၢ်, အမူအမူဒုးအိၣ်တဘိဒံးမး ထံပာ်, ယကလဲၤထီၣ်ဃုကွၢ်ကွၢ်ဒ်အံၤလၢတၢ်အၢယဘၣ်က လံၣ်မူၤကျီတဒုအညါအီၤနီၤ, ကဲပကလဲၤကွၢ်တကွီၤ ကွၢ်တကွီၤသ့ၣ်နီၤ, တၢ်လိၣ်ကိးတၢ်လံကတ့ၢ်နီၤ, တၢ်လိၣ်ကိးလံကတ့ၢ်လၢညါခါန့ၣ်, နဘၣ်ထီၣ်န့ၣ် ဘၣ်လဲၤထီၣ်တၢ်လိၣ်န့ၣ် ခဲကဲညါ, ပညါအိၣ်ဒီးတ့ၢ်ဖုကၢ်လီၤက့ၤလိၣ်ဒီး, နထံဖိကျိဟဲယွၤလီၤကွၢ်က့ၤတပၤတခါ, ကွၢ်ဖျါ, ထံဖိဟဲလီၤကွၢ်ဖျါက့ၤဒီး, နကွၢ်လၢအဘူးယၤနီၤ. တၢ်ငါ, ပှၤဖုၣ်ကီၢ်ဂၤ, တၢ်လိၣ်ကလံၤကသွံၣ်မး, ပှၤကလံၤကသွံၣ်မးလိၣ်, တဟဲဘၣ်ဖးယံာ်လံတၢ်လိၣ်လီၤတဲာ်ဒိၣ်, ကွဲးထီၣ်လၢဒီး, ပှၤတညါခါဟဲ, ဒီးဘၣ်ထီၣ်လ့ခိၣ်ဖးထီညါလၢာ်, သ့ၣ်ဘုဖးဒိၣ်တဖုညါအိၣ်လူၢ်ထးမး, အဝဲန့ၣ်ညါဒုးဟဲလီၤတုၤက့ၤလ့ၣ်, ကဲလဲၤကွၢ်ဒုးထးအီၤ ပှၤဟဲထီၣ်ဒၣ်အံၤ တဘိဂီၢ်နီၤ, တၢ်ကိၢ်အံၤထံသိးကိၢ်ပတီၢ်ပတီၢ်ပိၢ်, လီၤဘဲလၢထံ, ပဘၣ်ထီၣ်အီထံတချၢးဒံး, ထံတချၢးကွၢ် စံတ့ၢ်, ချံမးနီၤ, ဆ့ၣ်နီၤဘှံးလီၤခုၣ်သးတပျၢ်, ဘၣ်ကဘၣ်အီလဲၤထံကွၢ်, တတုၤတဝၢ်ဒီး မ်ယဘၣ်လဲၤဒၣ်, ဘၣ်ထီၣ်တပျၢ်ဖိဒံး, လၢယတၢ် ပညိၣ်ကလဲၤတုၤအလီၢ်န့ၣ်မး, ဘၣ်ထီၣ်တပျၢ်ဖိဒံး, နဒ်ဟဲထီၣ်တၢ်အံၤဒုး အကန့ၢ် 3 ကံလိကအိၣ်လံမးတဘိဂီၢ်ဘၣ်, အသ့ၣ်ပကလဲၤထီၣ်ဂၤသုညါဒံးမး, ကိးကွၢ်ဘၣ်နီၤ, ပှၤတကိးသ့ၣ်နီၤ, ယဲထီၣ်ကွၢ်ကဒွံဒူၣ်အသၣ်, အသၣ်မံကဝဲၢ်လံ, အသၣ်မံကဝဲၢ်ထီၣ်နီၤ, လၢလာ်န့ၣ် အဝဲမၤသး ဘိလၢကမ့ၢ်ထီၣ်အိၣ်ဂၤတနီၤဂၤအံၤ, ဆိကမိၣ်ဒီး အဝဲဒၣ်လံၣ်ဘီခၣ်ကအီဒုး, နသ့ၣ်ခိးတဂ့ၤထီၣ်ခိးလၢထးတီၤနီၤ ယထီၣ်လၢထံဖးဒ့လံ, ဘိဃီဘၣ်, ဝ့ၢ်တၢ်ဒိၣ်န့ၣ် တၢ်ဟးသီၣ်တမ့ၢ်တၢ်ဃီန့ၣ်, မ့ၢ်ထိၣ်ဂ့ၢ်သ့ၣ်ညါ, အိၣ်ခိးအိၣ်ခိးတပၢၢ်ထီၣ်န့ၣ်, က့ၤသီၣ်န့ၣ်လဲၤထီၣ်သ့ဝဲဒၣ်ဒူၣ် အိၣ်န့ၣ်တၢ်ခဲပံၢ်လၢ တၢ်ခဲတၢ်ဘ့ၣ်ဒီး လၢနဘၣ်ဟးဘၣ်တရီတၢ်သ့နီတပူၤယီၤန့ၣ် ဃီခါဃီခါဒ်ဝဲ, ခိးဟးသီၣ်လၢထးန့ၣ် ဆိကမိၣ်ကဟးက့ၤလီၤအီထံဒူၣ်ဝဲဖဲထးခီ, ဟဲထီၣ်ခိးလၢထံမူလၢထးမး, ထံမူအိၣ်က့ၤတချၢးခံချၢးန့ၣ်, ဟဲထီၣ်ခိးန့ၣ်, ဆိကမိၣ်ကဟဲလီၤအီခဲကီးခဲကီးခဲကီးတထံၣ်လီၤအံၤ, က့ၤသီၣ်ဂၤသုဘၣ်န့ၣ် ဆိကမိၣ်ထိၣ်ဂ့ၢ်မ့တမ့ၢ်အီၤဒ်ကန့ၣ်, တၢ်အိၣ်တမံၤ, မၤမတၤတမံၤတဲဘၣ်ယၤဘၣ် ဆ့ၣ်နီၤခိးတၢ်တချုးန့ၣ်, တၢ်ဖိဃၢ်ဒူၣ်အံၤန့ၣ်ကွၢ်အံၤ, မဲာ်ချံပူၤဝၢ်လီၤသ့ၣ်န့ၣ် ဟဲထံၣ်ဒီဒူၣ်ဒီထၢန့ၣ်ပူၤ, အဘၣ်ယၤဘျဲယဲလီၤ, ဝၢ်လီၤသ့ၣ်န့ၣ်ကွၢ်အံၤ စုလိၤအံၤ ကယါဖး, ထံၣ်တၢ်ဟဲနီတမံၤန့ၣ်ဝဲ, ခိးလဲၤလိာ်ဒံး ပှၤတကိးသ့ၣ်နီၤ, တနံၤအံၤဃီဒုးဒီနံၤ, ယခိးလၢကဒွံဒူၣ်, ထံၣ်လံ, ဘီခါဟဲအီၣ်နီၣ်ဒုးဘၣ်နီၤ အပူၤကွံာ်န့ၣ် ဟဲအီၣ်အိၣ်မး မုၢ်ဆါခါန့ၣ်အီၣ်အိၣ်မး, နသ့ၣ်န့ၣ်တသိဘၣ်မးနီၤ, တၢ်ယဒိးလၢကဲယဒီး, ယဒိးလၢကဲဘျီအဝဲဒၣ် ကတဲလၢနီၤ, အဝဲဒၣ် တုၤလၢမုၢ်အခါဘျီန့ၣ် 4 နၣ်ရံၣ် လၢဘျဲၣ်ဘျီန့ၣ် အတလီၤအါအါလၢၤဘၣ် ကဲဒၣ်တၢ်လီၤခုၣ်ထီၣ်လံမးနီၤ, အကစးထီၣ်လီၤဖဲမုၢ်ဃ့ၢ်လီၤ 1 နၣ်ရံၣ်ခါန့ၣ်နီၤ, အဝဲဒၣ်ကတဲယၤလဲၣ်, တၢ်မုာ်ဘၣ်ယၤဒုး, အဝဲဒၣ် အလီၤပူၤဘ့ၣ်ပူၤဘ့ၣ်ခိးတကဲလၢၤဘၣ်, နသ့ၣ် တၢ်ဃုဒုးကအိၣ်ယၤလီၤမး န့ၢ်အီၣ်ဘျီန့ၢ်အီၣ်ဘျီနီၤ, ကဲပကလဲၤကွၢ်ဒီးန့ၢ်အထိၣ်ပှဲၤဘ့ၣ်လဲၣ်နီၤ. ကဲနီၤ ဒီပုၢ်ဝဲၢ်သ့ၣ်နီၤအံၤ, တနံၤညါအဃိန့ၣ် ယဒိးထိၣ်န့ၢ်ဘ့ၣ် 20 နီၤ, မၤသး ထိၣ်ကိးကဲဒ်သိးလၢ မၤသးအဒိၣ်ထီၣ်ယကဲ ပၢ်တဘ့ၣ်ခံဘ့ၣ်နီၤ, အဝဲန့ၣ်န့ၢ် 20 နီၤ ဒိးထိၣ်န့ၢ်ယါ ပှၤန့ၢ်ထိၣ် 20 ဘၣ်ခိးဘျဲခိးဘျီယဲ, အကဲသးဒီးလၢဘၣ်ခိးဒံးအဂၤနီတမံၤဘၣ် တၢ်ကိၢ်မ့ၢ်ဂ့ၤန့ၣ် ထိၣ်န့ၢ်လီၤအါယမး, လၢတၢ်ကိၢ်တဂ့ၤ မူခိၣ်တၢ်အိၣ်သး, ပကတဲမၤဒ်လၢတၢ်အၢၣ်န့ၣ်, အၢၣ်အကိၢ်ထံၣ်ထံၣ်, ကိၢ်ဒီးကိၢ်တတးဖိ, အဝဲ လီၤခုၣ်ဂၤသုဘၣ်န့ၣ်, အဃိဒၣ်န့ၣ် ထိၣ်န့ၢ်လီၤလၢ ထိၣ်န့ၢ်တၢ်ဒ်ကိၢ်န့ၣ်ဒ်လီၤယဲမး, တ တၢ်ကိၢ်တဂ့ၤဘၣ်အဃိန့ၣ် ယဆိကမိၣ်တန့ၢ်သ့ၣ်ညါသီခံသီဘၣ်ဃးတၢ်ကကိၢ်အါထီၣ်ဂ့ၤ တၢ်ကကိၢ်လဲၤထီၣ်ကဲသ့ၣ်ညါဘၣ်နီၤ. တၢ်အပူၤကွံာ်အံၤသီခံ ခံသီ သၢသီလွံၢ်သီလံ တဲမးလၢဒ်သိးတဲယၤလဲၣ်ဝဲ တၢ်ကိၢ်တအဲၣ်ဂ့ၤဘၣ်န့ၣ် ယဆိကမိၣ်ထီၣ်လၢပှၤကထိၣ်ဂ့ၤယၤဂီၤမး တၢ်ကိၢ်ကကိၢ်ဒီး တဲဘၣ်ယၤတၢ်လါတဘ့ၣ်တၢ်ကပူၤဖဲဂီၤဒီး ယဆိကမိၣ်ဒုးမၤသးတၢ်ကိၢ်တအဲၣ်ဂ့ၤတဒိၣ်လီၤဘၣ်မး. နဘၣ်ခိးကွၢ်တၢ်အိၣ်သးဒံးမး မ့ၢ်ကမၤသးယါလဲၣ်. နသ့ၣ်ဒုး အဝဲ ထိၣ်ဒုးဆိကမိၣ်ယကဟးဒိးတတီၤဖိဒံးမး ဒ်သိးလၢဒီးအခါမး တၢ်အပူၤကွံာ်န့ၣ်ဒီး ယအီၣ်ကွံာ်ကွံာ်မး တၢ်အခါန့ၣ် ယဆိကမိၣ်ယကသၣ်ဃ့အီၤ ဒ်သိးတၢ်အခါဂီၤ ဆိကမိၣ်ကသၣ်ဃ့ ယဃုမ့ၢ်န့ၣ် ယကသၣ်ဃ့က့ၤအီၤမး. ဒီးအဝဲဒၣ် တၢ်လၢအဂၤအီၤယဃု ကတဲယၤဒ်သိးလံာ်မတၤဂီၤ ယဟးယတတိဝဲန့ၣ် ဒ်သိးမုၢ်ဟါပာ်ဒီးဘၣ်ဘျီဟးတချုးယဘၣ် ဟးမဲာ်ချံဒီးကတိယဘၣ်ဒီး ဒီးအဝဲဒၣ်ဒီးပျၢ်စု 4 နၣ်ရံၣ်ဘျဲၣ်ဘျဲၣ်မး တၢ်ယဘၣ်က့ၤတၢ်တဘိဂီၢ် ယဟဲဒၣ်အံၤ ပကတဲမးယဲလဲၣ် န့ၢ်ပှၢ်ဖးယီၤညါနီၤ. တၢ်မ့ၢ်ပှၢ်တဒိၣ်ဒ်သိးလၢညါလီၤမး လၢညါပဟဲထီၣ်ဘၣ်ဖဲန့ၣ် လံာ်န့ၣ်ပခးဝဲလံ တၢ်လိၣ်ဝဲနီၤ. ပဟဲထီၣ်ယဟဲထီၣ်တၢ်ကိးဝဲဒၣ်ဒွံဒဲးခံ တၢ်ဒွံဒဲးသၣ် အပီကဖျိထီၣ်က့ၤခါတနီၤ မၤသးဟဲမံမိၢ်ကျိထီၣ်အိၣ်တနီၤအံၤ လၢညါခါန့ၣ်ဟဲဖဲအံၤ သူခီၣ်ဒ့မတၤခးဝဲလံ. လၢညါအပူၤကွံာ်ကၢ်အီၤန့ၣ်ဒ်လဲၣ် နဟဲနခးဝဲယၢ်ကျါတၢ်အိၣ်န့ၣ် ယၢ်ထူၣ်လဲၤလဲၤထးခိၣ် ယၢ်ထူၣ်လဲၤလဲၤမး ဟဲထီၣ်ဒီးခးဝဲဒၣ်ဂီၢ်လီၤ. အံၤဃိဒီးတၢ်ယဘၣ်က့ၤဒီးဖးယံာ်ဒီးနီၤ ဘၣ်က့ၤဒၣ် မ့မ့ၢ်တၢ်မံၤဒုးယက့ၤတုၤလၢ ဒီးဒုးမ့ၢ်မုၢ်ကဟါကျိၤသ့ၣ်သ့ၣ်ဧါ ဆိကမိၣ်မုၢ်ဟါမးနီၤ က့ၤလီၤတၢ်ဘၣ်က့ၤလီၤဃီလီၤထံတိာ်တဘူးဂီၢ်ဒီး ဟဲထီၣ်တၢ်န့ၣ်တၢ်ကွၢ်ခံ ဘူးဂီၢ်ဘၣ် ဟဲထီၣ်တၢ် အဝဲဒၣ်ယအိၣ်ဒၣ်န့ၣ်က့ၤလၢ မ့ၢ်တဲတဲန့ၣ် ဘူးက့ၤလၢမီၢ်တကါကျဲလၢထးလဲပာ်ဂီၢ် မ့ၢ်က့ၤထီၣ်န့ၣ် အဘၣ်စဲးတခီနၣ်ရံၣ်က့ၤတုၤလီၤ. မ့ၢ်လဲၤပာ်ဒီးဆိကမိၣ်နကန့ၢ် 1 နၣ်ရံၣ် 1 နၣ်ရံၣ်ဘျဲၣ်ဘျဲၣ်ညါက့ၤလီၤ. ဆိကမိၣ်က့ၤလီၤတုၤကဘၣ်လၢ 6 နၣ်ရံၣ်ညါ ဒီးအဝဲဒၣ်တၢ်တီညါဃီဒီး ယတလိာ်ကွဲဝဲ video လၢအဂၤဘၣ်နီၤ အိၣ်ယဟးဃုအီၣ်ဃးအီၣ်ဒၣ်ဒိၣ်ဒိၣ်ဆံးဆံးလၢခ့ပူၤပှၢ်ပူၤ ဖဲဒၣ်ကန့ၢ်အီၣ်ကန့ၢ်အီၣ်န့ၣ်မး ဟးဃုဒၣ် အဝဲဒၣ်ဂဲၤ video တဘၣ်ဂီၤဘၣ်ဒွးတစ့ၢ်ကီးဘၣ် ဒီး ဆၢလၢယပရံသးကိးဒံကိးဂၤနီၤ တုၤန့ၣ်သုညါ ယဂုာ်ကျဲးစၢးမၤအါထီၣ်က့ၤတၢ်ဂီၤမူနီၤ ဒ်သိးတၢ်လိာ်ကွဲလၢအဂၤသ့ၣ်တဖၣ် ယကဂုာ်ကျဲးစၢးက့ၤ ဘၣ်ဆၣ်သနာ်က့ခါဒီးယမၤတန့ၢ်ဒံးဘၣ် ဘၣ် ယပှၤဒီး ကလဲၤတၢ်လၢကလဲၤတၢ်ယံၤဒီးအိၣ်တနီၤအံၤနီၤ တၢ်ပဂဲၤဒဲးအဃိဒီး တဘၣ်ဂီၤဘၣ်ဒွးယံၤဘၣ် ဒီးတၢ်န့ၣ်သးတဘၣ်ဂီၢ်ယံၤဘၣ်အဃိဒၣ်န့ၣ်ဒီး အဝဲ ကလဲၤလၢတၢ်ယံၤနီၤ မ့ၢ်လဲၤဒီးလဲၤ ယတဲယီၤနီၤ အဝဲဒီး ကတဲက့ၤမးလၢတဟါညါဃီဒီး တတဲအါတဲစှၤညီတၢ်လၢၤဘၣ်နီၤ ဒီးဒီပုၢ်ဒီဝဲၢ်လၢကွၢ်တၢ်မူခရဲဖိလီၤ အဲၣ်ကိးဒံကိးဂၤနီၤ မ်နသကိးအိၣ်မုာ်ဆိးပၢၤနီၤ ကူၣ်သ့ဘၣ်ဃးမၤသ့အီၣ်လၢဝဲကိးဒံကိးဂၤဒဲး ဒီးယွၤလၢသ့တၢ်ခဲလၢာ်တဂၤ ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤဒဲးန့ၣ် မ့ၢ်တၢ်စံးဘျုးဒီပုၢ်ဝဲၢ်သးဒီဖျၢၣ်စ့ၢ်လီၤ. Bye.